ဟါလၢအဂ့ၤ ဟါလၢအဂ့ၤ တမူတကိး ပှၤလၢကွၢ်သ့ၣ်တဖၣ်ကိးနီၢ်ကဒဲး, ခါခါ တနံၤညါယဟဲထံၣ်သးယကၠီတဂၤဒီးလံနီၤ ကၠီဒံနိ, ပှၤပာ်လၢသရၣ်ဖးဒိၣ်တဂၤယဲ, တၢ်အိၣ်လၢတၢ်ကူၣ်ဘၣ်ကူၣ်သ့ဖးအါယဲ, ဒိထါသ့ သးဝံၣ်တၢ်သ့, အီၣ်တဘျုးသး, အီၣ်တဘျုးသ့, တနံၤညါန့ၣ် ယကဟဲစးဒၣ်, ဘၣ်ဃးလၢညါဟါပာ်လဲၤအိၣ်ကိးမုၣ်ကနီၤဖိသၣ်ခွါသ့ၣ်တဖၣ်န့ၣ်, လဲၤအိၣ်ကိးမုၣ်ကနီၤန့ၣ် အိၣ်ဒီးတၢ်ဒိထါယံၤမ့ၢ်ဧါလၢညါန့ၣ်, အိၣ်ဝဲခါအံၤ အိၣ်လၢၤဘၣ်နာ်က့န့ၣ်, ဒိထါလၢညါပလဲၤအိၣ်ကိးမုၣ်ကနီၤန့ၣ် ပအိၣ်ဘၣ်ဘူးဘူးတံၢ်တံၢ်ယဲ မၤသးအမုာ်တဘိယဲ, အန့ၣ်ဒီးဝဲဒၣ်အတၢ်တမံၤယဲနီၤ, မ့ၢ်ခဲခဲဒုးတအိၣ်လၢၤဘၣ်, ခဲခဲဒုး လၢ telephone Facebook ပူၤလၢအံၤန့ၣ်, အဲၣ်တုၤလဲၣ် အဲၣ်တုၤလဲၣ် သ့ၣ်ညါဘၣ် အဲၣ်နၤကိးထံၣ်, ယအဲၣ်နၤနီၤ, ဒီးအတၢ်ဂီၤသ့ၣ်တဖၣ်န့ၣ် မဲာ်သၣ်န့ၣ် မၤဂ့ၤထီၣ်မၤဝါထီၣ်ဝဲ မ့ၢ်မုၣ်ကနီၤဖိသၣ်ခွါန့ၣ် ထံၣ်တကွၢ်တကွၢ်တဘူၣ်ဘၣ်အိၣ်က့ၤအီၤ, အတဲဒၣ်ဘၣ်ဝဲတဲလီၤ, ဝဲဒၣ်ပအိၣ်တကိးလၢညါဒီး လီၤတံၢ်လီၤ, အတဲလဲၤထံၣ်သးဘူးဘူး, မ့ၢ်ဂ့ၤလၢခီၣ်ထံးလီၤ, မ့ၢ်တဂ့ၤဘၣ်တဂ့ၤဘၣ်လၢခီၣ်ထံးလီၤ, ကန့ၣ်မး, လၢညါဟါလၢကန့ၣ်ဝဲ, တၢ်ကွၢ်သးဒီးန့ၣ် ယအဲၣ်ဒိးစးနၤထါလၢပှၤလၢကိးမုၣ်ကနီၤဖိသၣ်ခွါလၢညါန့ၣ်, တၢ်တနံၤညါန့ၣ် ယဘၣ်သးစးနၤသၢထံၣ်, သၢထံၣ်ဒီးဘၣ်ဃးလၢ မ့ၢ်လၢကိးမုၣ်ကနီၤန့ၣ် ပကဘၣ်ဒိထါကလဲၣ်, ဒိထါလၢအိၣ်ကိးမုၣ်ကနီၤန့ၣ်, လၢကိးမုၣ်ကနီၤဖိသၣ်ခွါ, အအိၣ်ဒီဒူၣ်အဖျၢၣ်လၢခံဆံသၢဆံနၤ ယတဲကနၤလၢအရိရိမး, လၢအဖုၣ်ဖုၣ်လီၤ, လဲၤထီၣ်အိၣ်ကိးမုၣ်ကနီၤန့ၣ် လၢနတချုး, နဟ့ၣ်နီၤန့ၣ် နတချုးတဲနီၣ်ထံၣ်တဘၣ် မုၣ်ကနီၤပၢၢ်ဆိနၤလံဧါ, မ့ၢ်ဝဲ, တၢ်ဟဲဝါဖျိးကိးဝ့ၤဘီ ဒီးအိၣ်လၢခံစံၣ်ဝ့ၤဝီၤတဲဝဲ, တၢ်ဟဲဝါဖျိးဒိကအိၣ် ဒီးအိၣ်လၢခံစံၣ်ဖျ့ဖျိတဲဝဲ, အခီပညီလၢ နထံၣ်နဟဲနီၢ်ခဲနီၢ်ခီဘၣ် တၢ်ဟဲဆီၣ်န့ၢ်မၢခံဟဲဝါဖျိးနၤ နဟးဖျိးနၤလီၤ, အခီပညီန့ၣ် နတၢ်အဲၣ်တီလၢခံဒီး ကဘၣ်စံၣ်ဝ့ၤဝီၤ ကဘၣ်စံၣ်ဖျ့ဖျိမးန့ၣ်, လၢပိာ်ခွါကဘၣ်တဲဆၢဝဲန့ၣ်, ပိာ်ခွါဃီဒီးတၢ် နကလဲၤအိၣ်ကိးမုၣ်ကနီၤလၢနဘၣ်တဆံလီၤနသးမူနီၢ်က့ၤအီၤ ဒီးတအိၣ်ဟဲတၢ်တုၤအံၤ ဒီးမ့ၢ်အိၣ်ဒါလီၤချီၣ်မံၤ, နကနၣ်ယၤ အလိၤညါယဲ, အဘၣ်အိၣ်တဘျုးဖျၢၣ်ဒံးဧါ, အိၣ်ဝဲသ့, ကွၢ်ကၠိဖီဖးလၢသ့ၣ်ဒ့, သးလီနာ်က့မၤတသ့တဲဝဲဒၣ်, သးလီနာ်က့မၤတသ့ဘၣ်, အဝဲဒၣ်, ကွၢ်ကၠိဖီဖးလၢသ့ၣ်ဒ့ဒီး, သ့ၣ်, ခီပညီန့ၣ် ပဒိဝဲဖီဒီယၢ်ဖီထိၣ်ကံၢ်အအိၣ်ခဲလၢာ်နီၤ ပဒိလၢညီညီကွၢ်ကၠိဖီဖးလၢသ့ၣ်ဒ့, လီၤကီနာ်က့မၤတသ့, သးလီသ့သ့ လီၤကီသ့သ့နီၤ, ခီပညီဖီဒီးဖးလၢသ့ၣ်ဖးထီခံဒီး ပသးလီန့ၣ် ပကလဲၤထီၣ်န့ၣ် ပထီၣ်တသ့ဘၣ်န့ၣ်ဧါ, န့ၣ်, အဝဲဒၣ်တၢ်လၢ ပကၠီမုၢ်ဂၤန့ၣ်, ပကွၢ်က့ၤမုၣ်ကနီၤဘျီန့ၣ် ပအဲၣ်ဒိးတဲလိာ်ကွဲတၢ်နီၤ ကွၢ်မ့ၢ်ဂ့ၤနီၤ ကွၢ်မ့ၢ်တဂ့ၤ ပတဒိယဲန့ၣ်က့ဘၣ်, ကွၢ်မ့ၢ်တဂ့ၤ ပဒိယဲန့ၣ်က့ဘၣ်, ဒီးထံၣ်, အဝဲဒၣ်တဲဝဲဒၣ်, ထံၣ်တၢ်ဂ့ၤမၤန့ၢ်တသ့, ဒ်ပှၤကွၢ်ကၠိကနဲလ့, ကနဲလ့န့ၣ် ခီပညီအိၣ်လၢလ့ဖးထီခိၣ်န့ၣ် တၢ်လၢကနဲန့ၣ် အဝဲစူၢ်လီၤသးန့ၣ်, နမၤအီၣ်တသ့ဘၣ် နအဲၣ်ဒိးအီၣ်ကၠီနာ်က့မ့ၢ်ဧါ, မ့မ့ၢ်လၢခါအံၤန့ၣ် အတၢ်ကညီလီၤစဲး ပှၤထိၣ်စဲးလီၤသးလၢပျံၤန့ၣ် မၤသး, မၤန့ၢ်ဆူၣ်န့ၢ်လဲၤအီၣ်ဝဲ အီၣ်ဘၣ်ဝဲတယါန့ၣ်, မ့မ့ၢ်တုၤလၢ အဝဲအဲၣ်လီၤကွံလီၤသးမး ဒီးပကွၢ်မ့ၢ်ဂ့ၤဒီး လဲၤအိၣ်တကိးတဘျီတကးဘၣ်, ဘၣ်အိၣ်တကိးဘျုးဘျီညါ, နာ်က့လဲၤအိၣ်ကိးမ့ၢ်ပှဲၤထီၣ်သၢဘျီ ပှၤလဲၤအီၣ်ဃ့နၤလီၤ လၢညါန့ၣ်မးတဂ့ၤ, ပှၤလၢညါကကါအံၤလီၤ, ယန့ၣ်လီၤ, အိၣ်ကိးမ့ၢ်ပှဲၤထီၣ်သၢဘျီ, ပှဲၤထီၣ်သၢဘျီဒီးတဲဒၣ်န့ၣ် အမိၢ်အပၢ်န့ၣ် ကနၣ်ထံဝဲဒၣ်ထံအီၤတမံၤဘၣ်, ဘၣ်ဂၤနဟဲထံၣ်နီၤ အိၣ်ဒီးနၤ ဘၣ်ဂၤဒီးအဝဲက့ၤ လၢအဒၢးဖိပူၤနာ်က့ ကနၣ်တၢ်ကၠီၣ်စ့ဒ့လီၤတမံၤဘၣ်, တလိၤတလိၤကွၢ်စူၣ်နၤဒံး, နမ့ၢ်ဝံမ့ၢ်လီၤပံၤနၤ ဝဲကမၤသီၣ်ကလုၢ် ပှၤဒွဲၣ်လၢ အဝဲ မ့ၣ်အူဒၢဒီး မ့ၢ်လၢယါမ့ၣ်အူဒၢဘၣ်တၢ်လီၤ, ဖဲနီၢ်ဆံးခါန့ၣ် ပှၤဒွဲၣ် လဲၤအိၣ်ကိးတိခိၣ်ဆိကမိၣ်အူပံၤဂၤမ့ၣ်အူဒၢထံၣ်ဧါ, နမူ ပှၤဖိမုၣ်ချုးထံၣ်ဧါ အူပံၤမ့ၣ်အူဒၢဖုးလီၤ ပှၤမၤ ဘၣ်ဒိၣ်ဝဲဒၣ်မုၣ်ဒၢ အဝဲတၢ်နီၢ်ကီၢ်မး, ဘၣ်ကလီၤဒွဲၣ်ထံကီၢ်လီၤ, ဘၣ်ကဆိကမိၣ်ကမၣ်ဝဲထံကီၢ်လီၤ, စးထီၣ်ဖဲ တုၤဖဲလၢအလဲၤအိၣ်ကိးသးဝံၤ အလီၢ်ခံန့ၣ် ဒီး အသုပာ်တၢ်အဲၣ်တီလိာ်သး, ဖဲပာ်တၢ်အဲၣ်တီလိာ်သးဆၢကတီၢ်ခါန့ၣ် ပကဘၣ်ဒိထါဒ်လဲၣ်. အဝဲန့ၣ် ပိာ်ခွါန့ၣ် ကဘၣ်မၢလီၤဝဲပိာ်မုၣ်မး အဒီတၢ်အဲၣ်တီန့ၣ် ခီပညီပာ်ဒီလိာ်သးလံ, နာ်က့တန့ၢ်ဖျီသးဒံးဘၣ်မ့ၢ်ဧါ, ဒီးဒိဝဲဒၣ်လၢထါန့ၣ် ပှၤဒိထါန့ၣ်အိၣ်တဘျုးမံၤ, ဘၣ်ဆၣ်နာ်က့ဒိဝဲဒၣ် နီၢ်မ့ၢ်ကနဲစုမ့ၢ်ကျၢၤ မုၢ်ကိၢ်လီၢ်နၤသုတတၢ နီၢ်မ့ၢ်ကနဲစုမ့ၢ်ကျၢၤ မုၢ်ကိၢ်လီၢ်နၤသုတတၢ, တၢ်လၢမုၢ်ကိၢ်န့ၣ် အီၣ်ကွဲ အီၣ်ကနဲအဖိန့ၣ်ဧါ, အကဲထိၣ် အကဲထိၣ်တကလုာ်, ထိၣ်တကလုာ်လၢအဆူၣ်တီၢ်လၢဘျီန့ၣ် အလံာ်အမကိၤဂၤန့ၣ် တၢ်ခံမံၤန့ၣ်လီၤ. ကွဲကွဲဒၢန့ၣ် လီၤကတဲာ်ယါယၤ, အဝဲယူၤန့ၢ်ဝဲလၢစ့ၣ်န့ၣ် သုးဖျိဝဲဖျိ လီၤဝဲဒၣ်တုၤလၢကွဲ, ကွဲအမိၢ်ပှၢ်ဟးထီၣ်ကွံာ်ဘျီန့ၣ် ဝဲကၠီၤဝဲအဖိယါန့ၣ်, မ့ၢ်န့ၣ် အဲၣ်ဒိးမၢလီၤတၢ်တီန့ၣ် မကိၤလီၢ်နၤ ကလဲၤကလီၤတၢ်ခဲတၢ်သူနာ်က့န့ၣ် တဘၣ်သးဒ့ဒီတဂ့ၤယါန့ၣ်, အခီပညီကန့ၣ် အခီပညီကန့ၣ် ဒီးပိာ်မုၣ်ခီဒီးတဲဆၢကဒါက့ၤဝဲလၢ ဒ်လဲၣ်န့ၣ် တဲဝဲဒၣ် အီဘၣ်ထံဒံးမိၢ်သိၣ်ရူၤ ခီၣ်လီၤတဆူမ့ၢ်တဆူ, မုၢ်နီၤဒိန့ၢ်ယၤတဂၤယဲ ကဲထီၣ်လၢတၢ်အဲၣ်တီဘၣ်နီၤ, ပာ်တၢ်အဲၣ်တီဖးယံၤညါ, ဖဲနပာ်တၢ်အဲၣ်တီဆၢကတီၢ်ခါ, အလိၣ်လၢယၤယဂ့ၤ, တဲဘၣ်တမ့ၢ်တၢ်ဟဲဝံဘၣ်န့ၣ်, တၢ်ဟဲဝံတဘၣ်နီတမံၤဘၣ်န့ၣ် ဒီး မ့ၢ်ကွၢ်ယလဲၣ် အီဘၣ်ထံဒံးမိၢ်သိၣ်ရူၤမ့ၢ်ဧါ, ခီၣ်လီၤတဆူမ့ၢ်တဆူန့ၣ် ပမိၢ်သိၣ်ပှၤလၢအရူၤလၢအနဲၣ်လီၤ, လၢပကမ့ၢ်ဖိလၢအဂ့ၤတဂၤန့ၣ်, နာ်က့န့ၣ် ယၤန့ၣ် ယခီၣ်လီၤန့ၣ် တဆူမ့ၢ်တဆူ ခီပညီ အဲၣ်နၤတဂၤထဲတဂၤလီၤ, တဆူမ့ၢ်တဆူလီၤ, အဆူအါမ့ၢ်ဘၣ်, ဆူအါမး, တၢ်ဃိတၢ်အဲၣ်ဒိးကဘၣ်အဲၣ်လၢတဂၤ ယကအဲၣ်နၤတဂၤလီၤ, မ့ၢ်ဝဲ, မ့ၢ်ကန့ၣ်လီၤ. ဒီး ပတဲဒီးဝဲဒိနီၤ ဝဲကွဲးန့ၢ်မုၣ်ကနီၤအတၢ်အဲၣ်တီလံာ်န့ၣ်, ကွဲးန့ၢ်ဝဲအိၣ်ဒီးထးဒိၣ် ယၤ, လၢညါဒၣ် โทรศัพท์ telephone တအိၣ်ဝဲ, ခါလၢနထံၣ်လီၤမဲာ်တအိၣ်ဘၣ်, လၢညါ နတဲပျးဝဲတစဲးဖိမးလၢညါ ကွဲးဝဲဒၣ်န့ၣ် ဆှၢဝဲလၢတၢ်ပရၢပူၤန့ၣ် ကၠီကပျၢ်ယူၤထိၣ်လဲၤဝါ, ယူၤသၢသီဟးက့ၤကဒါတဲဝဲဒၣ်, ယူၤသၢသီဟဲက့ၤကဒါ, ယူၤသၢသီဟဲက့ၤကဒါ, တိၢ်နီၣ်ဟးယီၤ နသံကွၢ်ယၤန့ၣ်, ယတိၢ်နီၣ်တဘၣ်ဘၣ်ယဲ, မ့ၢ်တၢ်လၢထါဘၣ်ယခိၣ်ဒူတလဲၤလီၤတ့ၢ်ဘၣ်လံ, အခီပညီ ယကပျၢ်ယူၤထိၣ်လဲၤဝါဒီး လံာ်ပရၢဘ့ၣ် အလဲၤလၢသၢသီ စှၤကတၢၢ်ကဘၣ်ဟဲက့ၤကဒါလၢယအိၣ်လီၤန့ၣ်မး, ကဘၣ်ကွဲးဆၢက့ၤမး, ပိာ်မုၣ်န့ၣ် ကဘၣ်ကွဲးဆၢကဒါက့ၤအီၤ လၢညါဟးဒုး smartphone တအိၣ်ဘၣ်, တၢ်ဃိသတးဒီး ဘၣ်သိတၢ်ဆၢကတီၢ်ကဲး, မုၣ်ကနီၤထံၣ်လီၤလံာ်ဘျီန့ၣ် တၢ်အဲၣ်တၢ်ကွံထီၣ်ဘျီန့ၣ်, ဒ်သိးယတဲန့ၣ်နီၤ အဝဲဒၣ် အိၣ်သနာ်က့လၢယံၤ အီထံချံယၢၤဘၣ်နမံၤ တၢ်ကွဲးဆၢကနၣ်မုာ်က့ၤမး ယဲကွဲးန့ၢ်ယၤလၢညါ, အိၣ်သနာ်က့လၢယံၤ အီထံချံယၢၤဘၣ်နမံၤန့ၣ် ယမိၢ်သးလဲၤတဟးဃီဃီလဲၣ်, မ့မ့ၢ်ဝဲတဂၤဒိန့ၢ်ယၤထါအိၣ်ဖျဲၣ်ဘၣ် ယသးအ့န့လီၤ, အဒိလီၤယၤလီၤန့ၣ်, ဒီးတဲဝဲဒၣ် သ့ၣ်နီၣ်နၤလၢအ့ၣ်ဆါခါ အ့ၣ်ကိၣ်လိၣ်က့ၤထီၣ်ကဒါန့ၣ်, ယမ့ၢ်ထံၣ်ယကဘိၣ်ကူးထီၣ်စုယဲၢ်, ယသးတဂ့ၤနီၢ်ကဲဘၣ်, အ့ၣ်ကိၣ်လိၣ်က့ၤထီၣ်ကဒါပူၤ အတၢ်ဆိကမိၣ်လဲၤကျးဒၣ်ဝဲ, ဒီးအခီပညီအ့ၣ်ဆါခါန့ၣ် သ့ၣ်နီၣ်ထီၣ်နၤန့ၣ်ဒီး အ့ၣ်ဆါတလီၤလၢ အ့ၣ်ကိၣ်လိၣ်က့ၤထီၣ်ကဒါလီၤက့ၤယဲန့ၣ်မး, ပှၤဂဲၤမုၢ်အိၣ်တနီၤယဲ, မုၢ်တနီၤဂဲၤမုၢ်အိၣ်တနီၤမ့ၢ် ဘၣ်တဲ, ကးကွၢ်နၤဘၣ်, တၢ်သံကွၢ်အိၣ်ဒံး, တၢ်သံကွၢ်အိၣ်ဒံးတခါဒံး အတၢ်လီၢ်ခံကတၢၢ်တခါလီၤ, ယဘၣ်ဃးလၢပှၤလၢ ပှၤအိၣ်ကိးသးလၢညါဒၣ်, တၢ်ပှၤလၢပျၢၤညါအီၣ်မီၤထူအီၣ်တဘျုးဝံၣ်နီၤ, တၢ်ဖးဒီး အကဃ့အီၣ်မီၤထူ အကဃ့အီၣ်တဘျုး မ့ၢ်ကဘၣ်ဒိထါဒ်လဲၣ် မီၤထူတဘျုးယါန့ၣ် တၢ်ဃ့အီၣ်မီၤထူတဘျုးယါန့ၣ် အဝဲထါအိၣ်တဘျုးယုၢ်ဘျုးဖျၢၣ်နာ်က့ခီန့ၣ် ယကတဲပျးဖဲ ဃ့အီၣ်မီၤထူတဘျုးန့ၣ် အဝဲဒၣ် တဲဝဲဒၣ် ဃ့ အဲၣ်ဒိးအီၣ်မီၤထူနီၤ, လ့လူပနဲ လ့လူဘျၢ, ထိၣ်သတြီၤဒီးန့ၣ် စုနၢၤ ခီဒီး လ့လူပနဲ လ့လူဘျၢဘၣ်ထူယဲမး, ထိၣ်သတြီၤဒီးန့ၣ် စုနၢၤဘျီဒီး မီၤထူဒီး ဒ်သိး လိၤဝဲလၢစုနၢၤယဲန့ၣ်န့ၣ်, လ့လူပနဲ လ့လူဘျၢ ထိၣ်သတြီၤဒီးန့ၣ် စုနၢၤ, မ့မ့ၢ်ဃ့အီၣ်တဘျုးယါန့ၣ် ဃ့အီၣ်တဘျုးန့ၣ် တဲဝဲဒၣ် တၢ်ညၣ်သီၣ်ခူခိၣ်ကျဲၤကျဲၤ, တၢ်ညၣ်သီၣ်ခူခိၣ်ကျီၤကျီၤ, တၢ်မုၢ်အီၣ်သးတၢ်ယဲၢ်ဂီၤ ဒ်သိးပှၤယဲၢ်အီၣ်တၢ်နၢ်ပၢၢ်ဧါ, တၢ်ညၣ်သီၣ်ခူခိၣ်ကျီၤကျီၤ တၢ်မုၢ်အီၣ်သးတၢ်ယဲၢ်ဂီၤ, ခူခိၣ်ကျီၤကျီၤဒီး ပှၤယဲၢ်အီၣ်တၢ်န့ၣ်, ဘၣ်ဃးလၢယဲၢ်ညၣ်သိဘၣ်နီၤ, မ့ၢ်ဝဲလဲၣ်, အဟဲဒၣ်ဒိလၢပှၤယဲၢ်, အဒိလီၤဝဲတဘျုးန့ၣ်ဒ်သိးတၢ်ယဲၢ်ဂီၤ, နအီၣ်ဘျီနၤထံဂီၤနထံၣ်ဧါ, မ့ၢ်မ့ၢ်, ဒီး တၢ်ညၣ်သီၣ်ခူခိၣ်ကျဲၤကျဲၤ တၢ်မုၢ်အီၣ်သးတၢ်ယဲၢ်ဘျဲၣ်, မ့ၢ်ကျဲၤကျဲၤလၢမုၢ်နၤတၢ်ခံးလီၤဘၣ်န့ၣ် မုၢ်သးတၢ်ယဲၢ်ဘျဲၣ်စံးဒၣ်န့ၣ် အဝဲတဲဝဲန့ၣ် ယါန့ၣ်ယတဘျုးဝံၤလံမ့ၢ်ဧါ, မုၣ်ကနီၤကဟ့ၣ်လီၤန့ၣ် နဘၣ်အီၣ်ဘျဲၣ်န့ၢ်ယၤတၢ်ဝံၤ လၢန့ၣ်ညါ, မုၣ်ကနီၤအီၣ်ဝဲ, မ့ၢ်အီၣ်ဝဲတုၤလၢမၤသးဂီၤထီၣ်ဘျဲၣ်ထီၣ်ဘျီန့ၣ် ဝဲဟ့ၣ်လီၤက့ၤဖိသၣ်ခွါန့ၣ်, ဒ်သိးအီၣ်တဘျုးသံယါန့ၣ်န့ၣ်, မ့ၢ်တဘျုးသံအဝဲတသးဘၣ်အၢလီၤသးဘၣ် ပှၤလၢဒီတၢ်အဲၣ်တီလၢပျၢၤန့ၣ် တဲနၤ, အါနီၢ်န့ၣ်န့ၣ် မၤကွၢ်ဒီတၢ်အဲၣ်တီန့ၣ် ဖဲယဒိၣ်ထီၣ်ခါန့ၣ် ယချုးန့ၢ်ဒံး ဖိသၣ်ခွါဘၣ်န့ၣ်, ဟံးန့ၢ်လးဆါန့ၣ် ကလးဝဲလၢဒီတၢ်အဲၣ်တီဘိးဘၣ်ဖဲန့ၣ် ခံပာ်လၢနထီၣ်ဂီၤတဖၣ်ညါ, မ့မ့ၢ်ယဲယတူၢ်တကဲဘၣ်, အမုၣ်ဒီးအဲၣ်ဒီး အဲၣ်မူအဲၣ်နီၤယလီၤနၤ, ဒီးဃ့လီၤနၤအ့ၣ်န့ၣ် နပံကလါန့ၣ်, ဟ့ၣ်လီၤဝဲဒၣ် မၢအီၣ်န့ၣ် တၢ်ခါန့ၣ်နမၤယၤ, ယတမၤဘၣ်လၢတက့ၢ် နာ်က့မၤဝဲနၤ, ပှၤ ယထံၣ်ဘၣ်န့ၣ် မိၣ်သးဘှီးဘၣ်ညါ တၢ်ဝဲပနီၢ်ဖိသၣ်နာ်က့ ပတိၢ်တၢ်န့ၢ်မး ပလဲၤပှၤကူးဘုန့ၣ်မး အဝဲသ့ၣ်ဂဲၤလိာ်သးန့ၣ်, လၢန့ၣ်ခီ မုၣ်ကနီၤဃ့လီၤကဒါဝဲ ဘၣ်အီၣ်က့လီၤ, လါပံကလါန့ၣ် ဘၣ်ယူၢ်လီၤဝဲန့ၣ် လါလါ, ယဲဒၣ်တပာ်ယၤ မၤလါတံၢ်ယဲနီၣ်ဝဲလၢတၢ်ကစီၣ်လၢယိၤကီၢ်ညါခါ ဖၣ်ဘံဒါတခါလဲၣ် အခီပညီန့ၣ် တမ့ၢ်ယခံအိၣ်နၤဘၣ် လၢယစိၤလၢကၠီဒိၣ်ထီၣ်ခါန့ၣ်, အကန့ၣ်လီၤ, ချုးန့ၢ် မူချုးန့ၢ်နီၢ်, ယအိၣ်ကွဲးသ့န့ၣ် သ့လၢယလဲၤဟးပိာ်ပှၤလၢဃုာ်ခံလၢပှၤလဲၤကူးဘုန့ၣ်လီၤ. တၢ်ချုးထံၣ်အူပှၤတၢ်ထံၣ်ပှၤခိးဒူနၤနီၢ်ဖိသၣ်န့ၣ်, အူကွဲးတသ့ဘၣ် မၤစူၤတဂ့ၤ အပျ့ၤကဟးဂီၤပှၤတဲနၤ, ကုၢ်ကုၢ်ကုၢ်လၢခံဒီးသ့ၣ်ညါယဲန့ၣ်မး, ဒီးအါန့ၢ်အန့ၣ်န့ၣ် ဘၣ်ဃးလၢ အိၣ်တခါဒံး, အဝဲဒၣ် တုၤလၢလဲၤအိၣ်ကိးဒီးတၢ်အဲၣ်တီလိာ်သးလၢဘျီန့ၣ် အဝဲဃ့ကၠီမုၢ်ဂၤဝဲ အသးနါပှၢ်န့ၣ်, အဒိန့ၣ်မး, ဒိဃ့သံၣ်ဖီဘၣ်သးပှၢ်သူဝဲတၢ်ကတိၤသံၣ်ဖီ, စံးဒၣ်န့ၣ် ကလၢပျးပှၤစံးယဲန့ၣ် အိၣ်တထါယီၤ, တဲဝဲဒိၣ်ခိၣ်ဘးလီၤခံဖျၢၣ်တကြဲး ဘျ့ဘျီၣ်ဝါမိၣ်သးလိာ်ကွဲး, ဘျ့ဘျီၣ်ဝါ, ဘျ့ဘျီၣ်လၢတၢ်ဖးဖီန့ၣ်ယူၤန့ၣ် ထံၣ်ဝဲဒိၣ်ခိၣ်သၣ်ဘးလီၤ ခီပညီလၢပှၤသးနါပှၢ်န့ၣ်မး ခံဖျၢၣ်န့ၣ် တကြဲး, တကြဲးန့ၣ် ဘျ့ဘျီၣ်ဝါမိၣ်သးလိာ်ကွဲး, မ့မ့ၢ်ဝဲ ပတဲယလဲၣ်နီၤ, မ့မ့ၢ်လၢပှၤတအဲၣ်ဘၣ်န့ၣ် ပှၤကဒိက့ၤအီၤတမျိုးက့ၤ, မ့မ့ၢ်လၢပှၤအဲၣ်ဒီး တၢ်ပိာ်မုၣ်မ့ၢ်အဲၣ်န့ၣ် ပကတဲလၢဖုၣ်နီၤ, တၢ်ပိာ်မုၣ်မ့ၢ်အဲၣ်န့ၢ်အီၤန့ၣ် တဲဝဲဒၣ်ကအံၤ တဲဝဲဒၣ် အဝဲဒၣ် ထိၣ်ပူၤပှဲၤအခီၣ်မ့ၢ်စ့, ကၠီလၢလၢ်ဂ့ၤလၢထးဂ့ၤ တဲဝဲဒၣ်, အခီပညီလၢလၢ်လၢလၢ်လၢထးကၠီဂ့ၤကလဲာ်လီၤ, အဝဲန့ၣ်ကဲထီၣ်ဝဲတၢ်မၤတထံၣ်ဃီယၤဝဲန့ၣ်, အဝဲန့ၣ် အါတက့ၢ်လၢ တအိၣ်ဘၣ်နီၤ ပှၤလၢပျၢၤန့ၣ်ဘၣ်, ဒ်သိး တၢ်လၢခးအံၤက့ဘၣ် နာ်က့ဒီးကအိၣ်ဝဲတနီၤ ဘၣ်ဆၣ်တၢ်လၢယအဲၣ်ဒိးတဲထီၣ် တဲအါထီၣ်န့ၣ်ကဲအံၤ, ပှၤမုၣ်ကနီၤဖိသၣ်ခွါလၢညါန့ၣ် လဲၤအိၣ်တကိး မ့ၢ်ဘၣ်သူၣ်ဘၣ်သးန့ၣ် နခံဂၤဒၣ်နအဲၣ်လိာ်သးတသ့ဒီး အဲၣ်လိာ်သးန့ၣ် တၢ်မၤတကဲထီၣ်ဘၣ် ပှၤသးပှၢ်ဘၣ်လဲၤကွၢ်နၤ, ဒ်သိးယၤဝဲဒၣ် ယမံၤပှၢ်န့ၣ် ဘၣ်ဟဲကွၢ်ယၤ ဟဲတဂီၢ်ယၤ ပှဲၤထီၣ်သၢဝီ, တမ့ၢ်တၢ်ဂၤဘၣ် တမ့ၢ်လၢယတအဲၣ်ဘၣ်မ့ၢ်ဘၣ်အဲၣ်, အဝဲအိၣ်ဒီးတၢ်ကူၣ်နၤ, နသုးနံၤသုးသီအဒိ 3 နံၣ် တိခိၣ်တဘျီန့ၣ်, အဝဲဟဲတဘျီမၤလီၤစှၤန့ၢ်နၤအိၣ်က့ၤတနံၤလီၤ. ခိးတချုးဘၣ် ဘုၣ်ထီၣ်တကဲလၢၤဘၣ် တဲဝဲဒၣ်အဒိမး ဒီးတၢ်မ့ၢ်ပှၢ်တ ဟဲကးတဘျီဒီး ပှဲၤထီၣ်သၢဘျီန့ၣ် ဝဲမၤန့ၢ်က့ၤနၤ 3 လါလီၤ. အဝဲန့ၣ်ဂူလီၤတကဲဒီး တဲဒီးတၢ်တအိၣ်စုအိၣ်ခီၣ်ဘၣ်နီတမံၤဒီး မၤယါလီၤ ဖိဒိၣ် လဲၤကၠီန့ၣ်ဒံဘိတဘိဘၣ်လံဒီး လၢတၢ်သးခုတဆံးကွၢ်ဒီး ကိညါဘၣ်ဒိၣ်ယဲဒီး တဘျီဘုၣ်ထီၣ်လိၣ်ဘၣ် လိၣ်ဘၣ်လၢ ဖိမုၣ်ဂၤဒီး တၢ်ဘၣ်ဒိၣ်တၢ်ဂ့ၤယဲ နကွၢ်ဃီဒီးလီၤသူၣ်လီၤသး သးလီၤတုၤလၢနခီၣ်ကလါန့ၣ် အဃိသတးန့ၣ် ကန့ၣ် တၢ်ပာ်ကိးဝဲတၢ်လဲၤအီၣ်ဃ့မး, တၢ်လဲၤအီၣ်ဃ့ဝဲ အဝဲပိာ်ခွါ ဒီးခါခါအံၤန့ၣ် တဒ်သိးလၢညါလၢၤဘၣ်နီၤ လဲၤအီၣ်ဃ့ဒုးအိၣ်ဒံး ဘၣ်လဲၤအီၣ်ဃ့လီၤ. လုၢ်လၢ်တခါန့ၣ် တလီၤမၢ်ဘၣ် ဒီပုၢ်ဝဲၢ်သ့ၣ်နီၤ ပိာ်ခွါန့ၣ် ပိာ်မုၣ်န့ၣ် အမိၢ်အပၢ်ဘၣ်ကွဲလီၤ မ့ၢ်န့ၢ်မးဆှၢလီၤပှၤသးပှၢ်တဂၤဂၤလၢအကတိၤတၢ်သ့ ကဘၣ်ခွီၣ်ဒ်လဲၣ်ခွီၣ်ဒ်လဲၣ်ဝဲလဲၤဝဲ ဒီးဘၣ်ဆၣ်လၢတၢ်လၢာ်ဘူးလၢာ်စ့န့ၣ် ခါအံၤန့ၣ် ဘၣ်ထုးထီၣ်စၢၤလီၤက့ၤသးယါန့ၣ်မး မ့မ့ၢ်ယဲဒၣ်လၢယစိၤခါဒီး ယထီၣ်ပှၢ်န့ၣ် န့ၢ်အနံၣ် 22 နံၣ် 22 နံၣ်လံအဃိသတးန့ၣ် ဖဲယစိၤအခါန့ၣ် အဝဲဒၣ် ယမါထုးထီၣ်လဲၤကၠီလီၤ. ယဲဒၣ်အိၣ်ဒၣ်ယမၤနီၣ်ပသံးတၢ်ဖျီတဘိလီၤ. တၢ်ဂၤယတၢ်တအိၣ်ဘၣ်. ဒီး အဝဲဒၣ်ပတဲယၤလဲၣ်ဒီး ဆ့ကူဆ့ကၤယဲန့ၣ်မး တမီၢ်န့ၣ် OK လံ, တၢ်ဆိၣ်ဂ့ၤ တၢ်ခါအံၤဒုး ခုဧၢ နမ့ၢ်သးအဲၣ်နမါနဃုယဲန့ၣ်ဘၣ်လီၤ. အဝဲန့ၣ်ဒုး အဝဲပှၤဟဲကွၢ်နၤနာ်က့သ့ၣ် နဘၣ်ထုးထီၣ်နဘၣ်တကိးလီၤ. ပှၤလဲၤထီၣ်ဒုးနဘၣ်လဲၤဒုး ယဆၢကတီၢ်ခဲအံၤ မ့မ့မ့ၢ် OK OK ပတဲ အိၣ်လၢၤဘၣ် ပတဲ နအဲၣ်ဒိးသံကွၢ်ယၤ တအိၣ်လၢၤဘၣ် တၢ်သံကွၢ်ဒုး အိၣ်သၢထံအီၤဒ်သိးယတဲလၢတိခိၣ်နီၤ ယကးလၢပှဲၤလံ ဒီးအဝဲစ့ပၠးတမူသကိး ပှၤလၢကွၢ်သ့ၣ်တဖၣ်လၢပှဲၤလံယဲ သုကွၢ်မ့ၢ်မုာ်န့ၣ်ဒီး စုမုၢ်ကျၢၢ် ติดตาม ติดตาม subscribe subscribe လဲၤမၤသီၣ်ဒီး လၢဖိလၢန့ၣ် ကျ့ကျ့ကျ့န့ၣ် ပချံ video လၢသီမံၤအိၣ်ဒီး အဝဲကစဲၣ်တ့ၢ်ဝဲဒၣ်န့ၣ်မးနီၤ မ့ၢ်ဃ့အါထီၣ်တၢ်ဂ့ၢ်တခါခါသ့မး ဘၣ်ဃးလၢလုၢ်ဖိထါဖိ ယတၢ်န့ၣ်အိၣ်ဒီဒူၣ် အပှဲၤခိၣ်နူာ်လဲၣ် ခိၣ်နူာ် ယခိၣ်နူာ်ဃၢယဲၢ် ဘၣ်ဃးလုၢ်ဖိထါဖိန့ၣ် ယတဲဘၣ်မ့ၢ်ပျၢ်ထီၣ်ကွံာ် ဒုးသ့ၣ်ညါဂိၤမီၣ်တကိးန့ၣ်မး ကလီၤဖှံထီၣ်ဘၣ်ယၤစံးဧါ, နီၢ်န့ၣ် ယအဲၣ်ဒိးဟ့ၣ်လီၤက့ၤ ပှၤလၢခံတစိၤယဲနီၤ, အဲၣ်ဒိးဒုးသ့ၣ်ညါတမ့ၢ်ဟ့ၣ်လီၤမ့ၢ်ဘၣ် ဒုးသ့ၣ်ညါက့ၤ, အဝဲဒၣ်မ့ၢ်ကွၢ်တမံၤမံၤဒီး တနီၤနီၤမၢယကွဲးလီၤဒီးအဖျၢၣ်အဃိသတးန့ၣ် တၢ် ယကွဲးတချုးတဒါယဲဘၣ်, ဝံသးစူၤနကနၣ်ဝံၤဒီးကွဲးနီၣ်အီၤက့ၤဒီးသ့လီၤ, ယဆိကမိၣ်လၢ တမ့ၢ်တၢ်ကီတၢ်ခဲဘၣ်နီၤ, မ့မ့ၢ်သံကွၢ်ထီၣ်သ့, သံကွၢ်သ့, ပတဲမ့ၢ်တဘၣ်ဒီး ပကလဲၤကွဲးလၢ comment ပူၤလီၤ, သူစီလံလီၤန့ၣ် သုတဲပျးဝဲ, ခါလၢဘၣ်ဃးတၢ်ဂ့ၢ်ဝဲန့ၣ် ပှၤမၤလၢထါအိၣ်က့ၤဧါ, လၢတၢ်ဂ့ၢ်ဝဲန့ၣ် ပှၤသးပှၢ်ထါ လၢခံလၢပျၢၤအိၣ်က့ၤဧါ, ယန့ၣ် သံကွၢ်ပှၤသ့နီၤ, သံကွၢ်ယၤသ့နီၤ, ယဲယမ့ၢ်ပှၤတဂၤလၢ အဝဲအညါဖးပှၢ်ထီၣ်လံ ဒီးတမ့ၢ်လၢကဲပှၤမံၤပှၤပှၢ်ဒံးက့ဘၣ်, ဘၣ်ဆၣ်သနာ်က့ဒီး ယကျဲးစၢးလူၤထၢဖှိၣ်က့ၤ ကညီလုၢ်လၢ်တၢ်ဆဲးတၢ်လၤ, နာ်က့ဒီး ယတဲမကီၢ်န့ၣ် ဟးဒိကျီမုၣ်ကနီၤတဂ့ၤ, အဝဲဒိကျီဖိသၣ်ခွါတဂ့ၤဘၣ်ဖျၢၣ်ဖျၢၣ်န့ၣ် အတကြၢးတဘၣ်က့ဘၣ်မး, မ့ၢ်ဧါ, ယဃီနလဲၤထီၣ်နမၤ ဒိၣ်ခိၣ်ပာ်လီၤခံဖျၢၣ်ကျဲၤ ဘျ့ဘျီဝဲမိၣ်သးလိာ်ကွဲယဃီ ပှၤနီၣ်က့ၤနၤ, ပှၤနီၣ်က့ၤလီၤ မ့ၢ်ဖီၣ်ဃာ်တံၢ်မး, ဒီးမ့ၢ်ဖီၣ်ဃာ်တံၢ်ဂ့ၤမး, ပှဲၤဘၣ်ကၢလီၤနီၤ, တၢ်ဘျုးဒိၣ်မးလီၤ, ပှဲၤဒီးတၢ်ယူးယီၣ်ပာ်ကဲအါ.